နံၤလၢအဂ့ၤ နံၤလၢအဂ့ၤ Good morning ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ ကိးဒံကိးဂၤဒဲး စံးဘျုးသုအဒိၣ်အါန့ၣ်လီၤ. လၢတၢ်ဟဲဂံၢ်ဟဲဘါ လၢတၢ်ကစီၣ်ဒီးတၢ်ပဲာ်ထံနီၤဖး လၢဒ်နွဲၣ်ဖိခု channel လၢ YouTube မ့ၢ်နီၤ အဝဲဒၣ်ပကလဲၤကွၢ်ဒီးပှဲၤထိ လၢအမံၤဒိၣ်သၣ်တုၤတကူယၤနီၤ အဝဲဒၣ်ကဲထီၣ်ဝဲအသးလၢကီၢ်သးဝး นครสวรรค์ จังหวัดนครสวรรค์ အဝဲပှဲၤထိတခါအံၤန့ၣ် တမ့ၢ်ပှဲၤထိလၢ အဝဲဒၣ်အလၢာ်တၢ်ခိတၢ်သွဲ လၢပှၤဒုးအိၣ်ထီၣ်ဝဲဒီးပှၤ ပကွၢ်ဒ်သိးလၢ ONE Championship တခါန့ၣ် ONE လူဖံနံန့ၣ် တမ့ၢ်ဘၣ်နီၤ. အဝဲဒၣ်အံၤ မ့ၢ်ဝဲဒၣ်ပှၤဒုးအိၣ်ထီၣ်တၢ်ထိလၢကျဲမုၢ်ကပၤ ကျဲမုၢ်ခိၣ် ဘၣ်ဆၣ်သနာ်က့ လဲၤဒုးအိၣ်ထီၣ်ဝဲဒၣ်လၢ တၢ်လိာ်ကွဲအ ground ဖးဒိၣ်လၢ ပှၤဆ့ၣ်နီၤကြီဝဲဒၣ်အဂၤ 4000 ဒီးပှၤလၢအလဲၤ ပှၤဒုးအိၣ်ထီၣ်တၢ်မ့ၢ်ဂ့ၤ FC မ့ၢ်ဂ့ၤ ပှၤလၢအထိခံဂၤန့ၣ် တမ့ၢ်လၢအထိသ့ အကဲပှၤထိနီတဂၤဘၣ်. အဝဲသးတမုာ်လိာ်သးဘၣ်. အဝဲန့ၣ် ပှၤ วัยรุ่น จิ๊กโก๋ သ့ၣ်တဖၣ်န့ၣ် ပှၤမၢာ်ဖိ လၢအဆဲးယီၢ်ဒီဂၤသ့ၣ်တဖၣ်လၢအဘူၣ်လိာ်သး အဃိန့ၣ် ပှၤအိၣ်လၢတၢ်ခၢၣ်သးအိၣ်တဖု ပှၤလၢအစ့အိၣ်ကျိၣ်အိၣ်ဒူၣ်န့ၣ် ဒုးအိၣ်ထီၣ်ဝဲနၤဧၢ. ကဲ, သုအ့ၣ်လိာ်သးယၤန့ၣ်တဖျါတဂ့ၤဘၣ်. မ့ၢ်ဘူၣ်န့ၣ်ဟဲထိ, ပှၤကကွၢ်သုဒီဒူၣ်ဒီထၢ, ပှၤက live စဒဒီးပှၤကဟ့ၣ်သုမး, ဒီးပှၤကွၢ်မုာ်ဂ့ၤမး တၢ်ထိလၢကျဲမုၢ်ကပၤယၤန့ၣ်မ့ၢ်န့ၣ်နီၤ, နဘူၣ်ယၤဘူၣ်လီၤ, စုခိၣ်သၣ်လီၤ, အိၣ်ဒီးစၢၤကနၤယ့ၤ, အိၣ်ဒီးကမကါကနၤယ့ၤ, မ့ၢ်လီၤတဂၤဒီး မ့ၢ်တူၢ်စူဒီး အဝဲလဲၤဘှါကွံာ်ဝဲ, တနီၤနီၤဘှါတန့ၢ်ဘၣ် ခံခူၣ်လိာ်သးဖဲန့ၣ် လၢမံနီၤန့ၣ်အိၣ်ခဲလၢာ်လီၤ. OK, တၢ်ကစီၣ်လၢ ข่าวสด လၢပာ်လီၤဝဲဒၣ်လၢတနံၤညါအံၤ, တဲဝဲဒၣ်နီၤ, ตำรวจนครสวรรค์ล่าตัวศึกวัยรุ่นตัวร้าย ปุ้มเจนเซ่น นัดเดียว เอสเซฟาน โดนหมด ผู้สนับสนุนกองเชียร์ အဝဲဒၣ်ခိၣ်တီစံးဝဲဒၣ်ဒ်န့ၣ်, တဲဝဲဒၣ်ပၢၤကီၢ်လၢ นครสวรรค์ ကီၢ်သးဝးန့ၣ်နီၤ, အဝဲဒၣ်လဲၤဖီၣ်ဝဲဒၣ်တၢ်ထိတပှဲၤဖးဒိၣ်ဝဲအံၤန့ၣ် လၢပှၤဝဲနုာ်ဖိသၣ်ခွါအိၣ်ဒီးဂံၢ်ဒီးဘါ အတၢ်အ့ၣ်လိာ်ကျါလိာ်သးဒီးအတၢ်ထိ ဆဲးယီၢ်ဒီဂၤညါလီၤ ဒီပုၢ်ဝဲၢ်သ့ၣ်. ပှၤတဆၢပှၤဘူၣ်တၢ်နၤ နကွၢ်, ဆဲးယီၢ်ဒီဂၤလီၤ. ထိတမ့ၢ်တဘျီဘၣ်တၢ်န့ၣ် ဒုးအိၣ်ထီၣ်ဝဲဒၣ် ဘၣ်တဘျီဘျီလဲၤမၤဝဲကီၢ်ရ့ၣ်လၢန့ၣ်တဘ့ၣ်, ဘၣ်ဘျီလဲၤမၤဒီးကီၢ်ရ့ၣ်လၢန့ၣ်တဘ့ၣ်. အဃိန့ၣ် ဒ်သိးလၢအကစံၣ်ပူၤဖျဲးဝဲဒၣ်ပၢၤကီၢ် အဝဲဒၣ်မ့ၢ်တၢ်ကမၣ်တၢ်သိၣ်တၢ်သီဒီးတၢ်ကဲထီၣ်တၢ်အ့ၣ်လိာ်ဆိးက့လိာ်သး, ထိလိာ်သးဝံၤန့ၣ် တကတၢၢ်ဘၣ်အီၤ က့ၤယါလိာ်သးလၢတၢ်ချၢအိၣ်ဒံး အဝဲအဃိသတးန့ၣ် တၢ်အတၢထီၣ်တၢလီၤန့ၣ် ကဲထီၣ်ဝဲသးလၢဟီၣ်ကဝီၤ นครสวรรค์ ယံာ်တ့ၢ်လံ. ဘၣ်ဆၣ်တၢ်တဘျီညါအံၤ မ့ၢ်ဝဲဒၣ်ပှၤထံဖိကီၢ်ဖိ အဝဲဒၣ်လၢအကွၢ်ဝဲဒၣ်တဘၣ်ဘၣ်အဃိသတးန့ၣ် တၢၢ်ဝဲဒၣ်လၢပၢၤကီၢ် ပှၤ အအိၣ်လၢ แก๊ง ဒၣ်ဝဲနီၤ, အိၣ်လၢအ แก๊ง ဒၣ်ဝဲ ပုၢ်က့စ့ၣ်အ แก๊ง ဒီး အဝဲ เอสเตฟาน အ แก๊ง န့ၣ် အဝဲဒၣ် ကိးတိၢ်လိာ်သး တဂၤဂၤလၢအ FC န့ၣ် ဟဲကွၢ်ဟဲဟ့ၣ်ဂံၢ်ဘါ တကးဒံးဘၣ် အိၣ်ဒီးတၢ်လီကျိၣ်လီစ့ဖဲန့ၣ် ဒီးပှၤဒုးအိၣ်ထီၣ်တၢ်န့ၣ် ဆၢမုၢ်လၢ်ဝဲလၢကဒိးန့ၢ်က့ၤကျိၣ်စ့ ဒီးကျိၣ်စ့လၢအန့ၢ်န့ၣ် အဝဲကဟ့ၣ်က့ၤဝဲဒီးပှၤထိခံဂၤစ့ စိအနၢၤ, မ့ၢ်နၢၤတဂၤကဟ့ၣ်ဝဲအါက့ၤ မ့ၢ်စိတဂၤကဟ့ၣ်စှၤက့ၤ, ဒီးပှၤဟဲကွၢ်တၢ်သ့ၣ်တဖၣ်န့ၣ် ဟ့ၣ်ဂံၢ်ဟ့ၣ်ဘါလၢ တၢ်ကွၢ်တကးဒံးဘၣ် ဟ့ၣ်ဂံၢ်ဟ့ၣ်ဘါလၢကျိၣ်ဖိစ့ဖိဒံး, အဝဲတၢ်အဲၣ်ဒိးကွၢ်ဝဲ, ကီၢ်ကၠီၣ်တဲၣ်တၢ်မၤသးဒ်န့ၣ်, တၢ်ထိလၢကျဲမုၢ်ကပၤ ကိးဝဲဒၣ်နဘူၣ်ယၤဘူၣ်, ဘူၣ်လိာ်သးန့ၣ် ဒုးထိဝဲဒၣ်ဒ်န့ၣ် ဘၣ်ဆၣ်သနာ်က့ ကမၣ်ထံကီၢ်တၢ်ဘျၢနၤဧၢ ဒီပုၢ်ဝဲၢ်သ့ၣ်နီၤ တဲဝဲဒၣ် ကၠီၣ်တဲၣ်ကျိာ်ကွဲးဝဲဒၣ် จากกรณีมีคลิปเผยแพร่ในโลกออนไลน์ အဝဲဒၣ်န့ၣ် clip ဘၣ်တၢ်ပျၢ်ထီၣ်လၢ โลกออนไลน์ လၢ YouTube က့ၤ လၢ Facebook က့ၤ ဒီးလၢ page အါတက့ၢ်န့ၣ် အဝဲဒၣ် live စဒဝဲဒၣ်နီၤ ပုၢ်က့စ့ၣ်ဒီး เอสเตฟาน လၢဖရၣ်နီၤ ပှၤဆဲးယီၢ်ပှၤကံၣ်ဃ့မး, အဝဲ ဆ့ၣ်လီၤသး ဒ်သိးလၢက clear တၢ်ဂ့ၢ်တၢ်ကျိၤ တၢ်သူၣ်တမံသးတမုာ်လိာ်သးဘၣ်သ့ၣ်တဖၣ်, အဝဲဒၣ်န့ၣ် ပှၤ live စဒဝဲဒၣ်န့ၣ် ယုၢ်ဝဲအမံၤလၢ Facebook page လၢ กาลครั้งหนึ่ง by Coach Zero ဒီးတချုးလၢ ပုၢ်က့စ့ၣ်ဒီး เอสเตฟาน တိၢ်လီၤဒံးအသးဘၣ်န့ၣ် ဖဲန့ၣ်န့ၣ် တၢ်ထိဝဲန့ၣ် ပှၤဒုးအိၣ်ထီၣ်တၢ်တဂၤန့ၣ် ဒုးအိၣ်ထီၣ်ဝဲတဘျုးကူလံ, ဒီးပှၤကွၢ်အါဒိၣ်မးစ့ၢ်ကီး ပှၤတနီၤနီၤဝံၤဖးဝဲဒၣ် မျိုးလၢမျိုး, ပှၤကွၢ်မုာ်ဒီးအိၣ် ကျၢၤသးပှၤသးဒီးအိၣ်, ပှၤလၢအထံၣ်ဝဲလၢတဂ့ၤဘၣ်ဒီးအိၣ် အဝဲဒၣ် အဘူးကတၢၢ်အံၤန့ၣ် page လၢ ပၢၤကီၢ် နၢ်ခီစဝါအ page န့ၣ် post ဝဲဒၣ်နီၤ တဲဝဲဒၣ်တၢ်ဂ့ၢ်တၢ်ကျိၤကဲထီၣ်သးဝဲအံၤန့ၣ် လၢပၢၤကီၢ်အတၢ်ဟံးမူဒါဖးဒိၣ်အလီၢ်လၢနၢ်ခီစဝါ ဒီးပဝဲဒၣ်ပၢၤကီၢ်နၢ်ခီစဝါ ပမၤနီၢ်ကီၢ်လီၤ တဲဝဲဒၣ်ပတမၤလိာ်ကွဲသုဘၣ်. ဒီးအဃိသတးန့ၣ် ပၢၤကီၢ်ခိၣ်ဖးဒိၣ်ဟ့ၣ်လီၤဝဲတၢ်ကလုၢ် လၢကလူၤဖီၣ်ဝဲဒၣ်ပှၤသ့ၣ်တဖၣ်အံၤ လၢအဝဲဟဲထိဝဲဒၣ် လၢတၢ်လီၢ်တၢ်ကျဲကိးဝဲဒၣ် နၢ်အါခါ 4,000 ที่นั่ง လၢတၢ်လိာ်ကွဲ အယံဖးဒိၣ်အလီၢ်အမဲာ်ညါ တဲဝဲဒၣ်န့ၣ် ဒီးအဝဲ live စၢၤဝဲဒၣ်လၢ page กาลครั้งหนึ่ง by โค้ชซิโร่ ကွဲးလီၤဝဲ โค้ชซิโร่ ဒီးပာ်ဖျါထီၣ်ဝဲဒၣ်တၢ်အိၣ်သးလၢပှၤသးစၢ်ဖိသ့ၣ်တဖၣ်အံၤ ကတဲာ်ကတီၤသးလၢ ကအ့ၣ်လိာ်ကျါလိာ်သးလီၤ. ထီဘိလီၤ ကျီလိာ်သးလၢဃဲဒီးအိၣ် နီၢ်ကီၢ်ပှၤဒုးအိၣ်ထီၣ်တၢ်အံၤ အဘၣ်က့မး အဘၣ်က့ နာ်က့တဘၣ်ထံကီၢ်တၢ်ဘျၢဘၣ် အ့ၣ်လိာ်သးလူၤကျီလိာ်သးကန့ၣ် အတဘၣ်ဘၣ် မ့ၢ်ဘူၣ်ဒီး တခီတဂၤ ဟဲထိ အိၣ်လၢကျဲမုၢ်ကပၤန့ၣ် ပှၤဟ့ၣ်ဂံၢ်ဘါသုအိၣ်ဒီဒူၣ်လီၤ. ပထံၣ်တလီၢ်လီၤလီၤမးနီၤ တၢ်ပှၤ live စၢၤတခါအံၤန့ၣ် အဃိသတးန့ၣ် social media အဝံၤဖးဝဲဒၣ် လဲၤဝဲဒၣ် တဂၤတကပၤန့ၣ်လီၤ တၢ်ဂ့ၢ်တခါအံၤနီၤ. ဒီးမ့ၢ် report က့ၤန့ၣ် ပၢၤကီၢ်န့ၣ် အဝဲဝးနုာ်ဃီၤဒီးပတုာ်ကွံာ်ဝဲတၢ်ဂ့ၢ်တခါအံၤ ဖဲအသီ 30 ဖဲမဟါ တၢ်ဆၢကတီၢ် 3 နၣ်ရံၣ် တၢ်ဆၢကတီၢ် 3 နၣ်ရံၣ် ဖဲတၢ်လီၢ်တၢ်ကျဲ ယံ တဖျၢၣ်အမဲာ်ညါ ယုၢ်ဝဲမံၤလၢ ယံ 4000 လီၢ်ဆ့ၣ်နီၤ လၢ တၢ်လိာ်ကွဲလီၢ် လၢနၢ်ခီစဝါ အတၢ်လိာ်ကွဲလီၢ် အကပၤန့ၣ်လီၤ. ဒီးဖဲလၢပၢၤကီၢ်န့ၣ် ပှၤသဝီဖိတဲဘၣ်အီၤတဘျီန့ၣ် ပၢၤကီၢ်ပာ်ကနၣ်ဖိနီၤ အဝဲဒၣ် ဒိဝဲဒၣ်စဲးဆူ ပှၤလူၤတဲာ်က့ၤ ပၢၤကီၢ်လၢအ สายตรวจ မး လၢအဒိး စဲးကဲးသ့ၣ်တဖၣ် အနီၣ်ဂံၢ် 1 2 3 4 တဲဒၣ်အဝဲဒၣ်လဲၤ နုာ်ဃီၤတထံၣ်ဃီဃီလဲၤကဝီၤဝဲဒၣ်ဒီး လၢတၢ်လီၢ်တၢ်ကျဲဝဲန့ၣ်ဒီး ထံၣ်ဝဲဒၣ်ပှၤတဖုအံၤ သပှၢ်ကတၢၢ်န့ၣ်လီၤ. ဒီး ဆဲးလီၤဝဲအသးန့ၣ် ထိလီၤသးန့ၣ် ဘူၣ်ယၤဘူၣ်န့ၣ် အိၣ်ဒီး FC အကီၢ်ဆံးအဒီဒူၣ် ဒီးပှၤဒုးအိၣ်ထီၣ်တၢ်တဂၤန့ၣ် အစ့ကဖးအိၣ်က့ၤဘၣ်ဒီး အတၢ်ကူၣ်အိၣ်ဝဲကထၢဝဲဒၣ်လၢပှၤဟဲကွၢ်တၢ်ဖိသ့ၣ်တဖၣ် အဝဲဒၣ်န့ၣ် ပၢၤကီၢ်န့ၣ်ဟ့ၣ်ဝဲအီၤ တၢ်ကမၣ် ဟ့ၣ်အီၤတၢ်ကမၣ်လၢ အိၣ်ဒီးတၢ်ကမၣ်လၢပာ်ဖှိၣ်ထီၣ်လီၤသး လၢ กลุ่มปุ้มเจเซ่น ဒီး S လိုက်ဖျါ န့ၣ်နီၤ. အဃိသတးန့ၣ် တၢ်ကမၣ်န့ၣ် အိၣ်ဝဲဒၣ်တၢန့ၣ် ပှၤခံဂၤလၢအဆ့လိာ်သးလၢကထိလိာ်သး မ့ၢ်ဝဲဒၣ်တၢ်ဒုးအိၣ်ထီၣ်တၢ်စုဆူၣ်ခီၣ်တကးဒီးတၢ်အ့ၣ်လိာ်ဆိးက့ တမ့ၢ်ပှဲၤထိလၢအဘၣ်တၢ်သိၣ်တၢ်သီတၢ်ဘျၢဘၣ်. လၢကျဲမုၢ်ကပၤယါန့ၣ် ယၢ်ဃီယၢ်ဃီသးတမံလိာ်သးဘၣ် ခးသံလိာ်သး ကျီသံလိာ်သး ကဲထီၣ်သးသ့အဃိန့ၣ် ဒီးခံန့ၣ် တၢ်ကမၣ်ကလီၤဘၣ်စ့ၢ်ကီးဝဲဒၣ်လၢပှၤဒုးအိၣ်ထီၣ်တၢ် ဒီးပှၤဟ့ၣ်ဂံၢ်ဟ့ၣ်ဘါတၢ်သ့ၣ်တဖၣ်လၢအဟဲဃုာ် ဒီးလၢပှၤဆီၣ်ထွဲတၢ်သ့ၣ်တဖၣ် လၢဆီၣ်ထွဲလၢကျိၣ်လၢစ့ဧါသ့ၣ်ညါဘၣ်နီၤ ผู้สนับสนุน ပှၤဟ့ၣ်ဂံၢ်ဟ့ၣ်ဘါ ပှၤဟ့ၣ်ကျိၣ်ဟ့ၣ်စ့မး အဝဲဒၣ်န့ၣ် တပာ်ဖျါသးဘၣ် ဘၣ်ဆၣ်သနာ်က့ ပှၤဃုကွၢ်ဘၣ်ဒီး ဒီးပှၤဒုးအိၣ်ထီၣ်ပှဲၤထိဝဲအံၤ ကဘၣ်စ့ၢ်ကီးတၢ်ကမၣ်န့ၣ်လီၤ. ဝဲဒၣ်န့ၣ် ဒီး ပၢၤကီၢ်ခိၣ်စံးဝဲဒၣ် ဝ့ၢ်ကီၢ်သးဝး နၢ်ခီစဝးန့ၣ် ကဘၣ်မုာ်မုာ်ခုၣ်ခုၣ် ကဘၣ်အိၣ်ဒီးတၢ်မဲာ်နံၤမဲာ်အ့ တၢ်မဲာ်မုာ်နါဆၢ ကဘၣ်ဘှ့ၣ်ပြံနီၤ တဘၣ်မ့ၢ်လၢတၢ်အ့ၣ်လိာ်ဆိးက့ကဲထီၣ်သးဒ်အံၤဘၣ်နီၤ. ဒီးပၢၤကီၢ်အဖံးစံးဝဲဒၣ်ဒ်အံၤနီၤ တၢ် ပဃုသ့ၣ်ညါ တၢ်လဲၤထီၣ်လဲၤထီဒီးအဝဲသ့ၣ် network မ့ၢ်ဖျါထီၣ်န့ၣ် ပကဒုးသ့ၣ်ညါက့ၤ ပှၤထံဖိကီၢ်ဖိသ့ၣ်တဖၣ် မိၢ်ပၢ်ပုၢ်ဝဲၢ်သ့ၣ်တဖၣ် တဘျီဃီဃီန့ၣ်လီၤ. အဝဲဒၣ်အံၤ မ့ၢ် တၢ်တခါလၢကဲထီၣ်သးလၢကီၢ်ကၠီၣ်တဲၣ်ပူၤဖးယံာ်လံမး, ဖးယံာ်လံ ဘၣ်ဆၣ်သနာ်က့ ပၢၤကီၢ် ဘၣ်ကဖီၣ်ဝဲတဖုအံၤလီၤမး, လၢညါအိၣ်ဒီဒူၣ်, မ့ၢ်လၢမုၢ်ကပၤ မုၢ်ဟါလီၤ လၢမုၢ်နၤ မ့ၢ်လၢတၢ်လိာ်ကွဲဘီကြီကပၤ, ပှၤ live စိးဝဲဒၣ် ယကွၢ်ဒီးမုာ်ကဲ တမ့ၢ်လၢအထိသ့ဘၣ်, ဖီဖးဖီဖးရံး, တူၢ်ဆူ, လဲၤသးကါန့ၣ်, တၢ်ဝဲအ့ၣ်လိာ်သးလၢတၢ်ချၢန့ၣ်, အ့ၣ်လိာ်သးလၢတၢ်ချၢ, ပှၤဒုးအိၣ်ထီၣ်တၢ်တဂၤန့ၣ်, နီၢ်ကီၢ်န့ၣ် အတၢ်ဖးဘၣ်ညါက့ၤ, ဃ့ဝဲတၢ်အၢၣ်လီၤအီၣ်လီၤမုၢ်မုၢ်နီၢ်နီၢ်လၢသုတဘၣ်က့ၤအ့ၣ်လိာ်သး မၤဒၢၣ်လိာ်သးလၢတၢ်ချၢဘၣ် ထိလိာ်သးဖံးအံၤမ့ၢ်ဝံၤန့ၣ်, ဖီၣ်ဟုလီၤက့ၤသုသး ဖီၣ်လီၤက့ၤသုစု, လၢခံအ့ၣ်လိာ်သုသးလၢတဂ့ၤ ဘၣ်ဆၣ်သနာ်က့ တၢ်တခါလၢအတဘၣ်ထံကီၢ်တၢ်ဘျၢဘၣ်ဒီး ပှၤယါဝဲနၤန့ၣ်, နကမၤဝဲထံကီၢ်တၢ်ဘျၢ, တၢ်သိၣ်တၢ်သီဒီးပၢၤကီၢ်တတွံၢ်ဝဲဒၣ်န့ၣ်, တၢ်ကစီၣ်ဒုးကွဲးဝဲဒၣ်ပှဲၤန့ၣ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဃူဃူဆူတၢ်မၤနၢၤအဖီတၢၢ် ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.